ကဲ ဂီၤနံၤဟါနၤလၢအဂ့ၤ, သမူသကိးခဲလၢာ်မ့ၢ်နီၤ, အဝဲတနံၤညါအံၤ ယကဒုးသ့ၣ်ညါသုတၢ်ဂ့ၢ်တၢ်ကျိၤဖိတခါမ့ၢ်နီၤ, အဝဲတမ့ၢ်တၢ်လီၤတိၢ်လီၤဆီဘၣ်, နာ်က့ဒီး အဝဲမ့ၢ်ဒၣ်တၢ်ဒုးသ့ၣ်နီၣ်လိာ်သးလီၤ. အဝဲတၢ်ကစီၣ်တခါန့ၣ် ယဟံးန့ၢ်လၢအဝဲန့ၣ် အဝဲ ခေတ်သစ် Media ပူၤဒီးအိၣ်စ့ၢ်ကီး လၢ VOA အပူၤဒီးအိၣ်စ့ၢ်ကီး, မ့ၢ်ဝဲဒၣ် hot news တခါမ့ၢ်လီၤမ့ၢ်နီၤ. အဝဲန့ၣ်န့ၣ် စးထီၣ်ဝဲဒၣ်ခဲအံၤဒီးလါပှ့ၤတသီန့ၣ် လၢထံဒၣ်စွ့တခီပၤန့ၣ် အဝဲပယီၤမ့ၢ်နီၤ, ပယီၤန့ၣ် အဝဲ ဆါလီၤဝဲဒၣ်ပှၤဒီဒူၣ်ဒီထၢမ့ၢ်နီၤ, ဆါလီၤဝဲဒၣ်ပှဲၤပှဲၤလီၤဝ့ၢ်ပူၤန့ၣ်, လၢထံဒၣ်စွ့န့ၣ် ဆါလီၤဝဲဒၣ်ပှဲၤပှဲၤလီၤ. ဘၣ်မနုၤဃိအဝဲဆါလီၤဒၣ်ပှဲၤပှဲၤလဲၣ်န့ၣ် အဝဲန့ၢ်ဘၣ်ဝဲဒၣ်တၢ်ကစီၣ်တခါ, န့ၢ်ဘၣ်ဒၣ်တၢ်ကစီၣ်တခါလၢအဝဲန့ၣ်န့ၣ် တၢ်လၢထံဒၣ်စွ့န့ၣ် အါပကတဲလဲၣ် အါတက့ၢ်လၢပှၤကညီအိၣ်န့ၣ် န့ၢ်ဘၣ်ဝဲဒၣ်လၢအဝဲန့ၣ်န့ၣ် ခီပညီတၢ်ကဲထီၣ်သးအိၣ်ဖးယံာ်လံအဃိသတးန့ၣ်န့ၣ် ပှၤကညီဖိလၢထံဒၣ်စွ့သ့ၣ်တဖၣ်န့ၣ် ကတဲာ်ကတီၤထီၣ်အသး ဒီးကနုာ်လီၤက့ၤ တဲဝဲဒၣ်လၢခီပညီနုာ်လီၤဂဲၤတုၤဒၣ်လၢ လါဃဲကိးဘ့ၣ်မ့ၢ်တသီန့ၣ် ကနုာ်လီၤအဃိသတးန့ၣ်န့ၣ် ပယီၤန့ၣ်န့ၢ်ဘၣ်တၢ်ကစီၣ်ဒ်န့ၣ်အဃိသတးန့ၣ်န့ၣ် အဝဲန့ၣ်န့ၣ် ခီပညီန့ၣ် ဟးပာ်လီၤဝဲဒၣ်လူၤၡူယ့ပှဲၤပှဲၤလီၤမ့ၢ် နီၣ်ဂံၢ်တၢတခါ ဒီးဆူမဲာ်ညါထံၣ်အီၤန့ၣ် တၢ်လၢ တခါဃီလဲၣ် အဝဲန့ၣ်န့ၣ် ခီဖျိလၢအပာ်လီၤဝဲဒ်န့ၣ်အဃိသတးန့ၣ်န့ၣ် မၤပျံၤမၤဖုးဝဲဒၣ်ထံဖိကီၢ်ဖိ မၤပျံၤမၤဖုးဝဲဒၣ်ဒူဖိသဝီဖိလီၤ. ဒီးဘၣ်ဆၣ်ဒီး အဝဲန့ၣ်န့ၣ် ပှၤအိၣ်ဝဲဒၣ်ဖဲန့ၣ်ဟီ PDF လၢအအိၣ်ဝဲဖဲန့ၣ် ပတဲပှၤကညီဖိကျါလီၤ. ပတသူဒ်လၢတၢ်ကရၢကရိအဂၤမ့ၢ် ပတဲဘၣ်ယဲလီၤလၢ PDF လီၤ. အဝဲတဲဝဲဒၣ်ဟီန့ၣ် ဒ်သိးအဝဲတဲတဘ့ၣ်တဘ့ၣ်န့ၣ် ပှၤထီၣ်န့ၢ်တၢ်လီၢ်အိၣ် ပှၤမၤယါန့ၣ်အိၣ်မး. နာ်က့လီၤဆီဒၣ်တၢ်လၢထံဒၣ်စုန့ၣ် ပကတဲလဲၣ် နကွၢ်လၢ မ့ၢ်ဘိၣ်အယါဟီန့ၣ် ခီပညီန့ၣ် နကမၤန့ၣ် တဒ်သိးဂီၢ် တၢ်လီၢ်ဂၤမး အိၣ်ဒၣ်မ့ၢ်ပျၢ်ဟီၣ်ခိၣ် တၢ်ပၢဒီဘ့ၣ်ဒီဘၣ် ကစၢၢ်တအိၣ် ကလူတအိၣ် ဒီးခံမီကုၢ်တအိၣ်ပှၢ်တအိၣ် အဃိသတးန့ၣ် ကဲထီၣ်တၢ်ကီတၢ်ခဲ ဒီးဒ်ပှၤမၤန့ၢ်သိဒ်သးကမၤမးနီၤ သးကကျဲးစၢး နာ်က့ဒီးဒ်သိးပကထံၣ်ဘၣ်လၢအပူၤကွံာ်န့ၣ် အဝဲပသ့ၣ်အပၢ်န့ၣ် မ့ၢ်ပိာ်ပိာ်ထီၣ်မ့ၢ်ဂ့ၤ, ဒီးလၢအဝဲန့ၣ် ညီမးန့ၣ် အဝဲပိာ်ထီၣ်မ့ၢ်ဂ့ၤဒီး ပှၤကဲဝဲဒၣ် အဝဲတၢ်မ့ၢ်ချံဒိၣ်န့ၣ် ခီပညီန့ၣ် ပှၤခးသံအီၤမ့ၢ်ဂ့ၤ, အဝဲန့ၣ်စ့ၢ်န့ၣ်အိၣ်ဝဲဒၣ် အန့ၣ်တခါ အဘျီန့ၣ် ဆိအဂၤတခါန့ၣ် အခိၣ်နၢ်န့ၣ်မ့ၢ်ဝဲဒၣ်တၢ်လီၤဘၣ်ယိၣ်လၢပပှၤကလုာ်လၢအိၣ်လၢထံဒၣ်စုဖိသ့ၣ်တဖၣ်အဂီၢ်န့ၣ်လီၤ. တၢ်တုၤလၢအဝဲတၢ်မ့ၢ်ကဲထီၣ်သးညါန့ၣ် ပယီၤန့ၣ် လီၤတံၢ်လီၤဆီဒၣ်လၢပှၤကညီကလုာ်န့ၣ် ကွၢ်ဝဲတမံၤအဃိသတးန့ၣ် မၤဝဲဒၣ်ဒူဖိသဝီဖိယဲၢ်ယဲၢ်စဲးစဲး ဖဲအဲၣ်ဒိးမၤဝဲန့ၣ် အဝဲန့ၣ်ပအဲၣ်ဒိးတၢ်လၢပအဲၣ်ဒိးတဲအီၤတခါ ဒီးဆူမဲာ်ညါတထံၣ်အီၤန့ၣ် အဝဲ မ့ၢ်အီၤလဲၣ်န့ၣ် ယတဲလၢညါတလီၢ်လီၢ်လီၤ. အဃိသတးန့ၣ် ခဲအံၤန့ၣ် အဝဲကထုးထီၣ်သူဝဲဒၣ်ပှၤမၢဖိလီၤန့ၣ်. အဃိသတးန့ၣ်န့ၣ် အဝဲခဲအံၤန့ၣ် တၢ်ကစီၣ်တခါန့ၣ် အဝဲယဟံးန့ၢ်လၢ ခေတ်သစ် Media မး ပှၤအိၣ်ဝဲဒၣ်လၢ အ့စ့ၣ်ထီၣ်ဖဲန့ၣ် ပယီၤလၢမ့ၢ်လၢ အၢသံလိာ်သံအပ့ၢ်လံပ့ၢ်ကါ အတကျၢတကျံမး ဘၣ်လီၤဝဲထီၣ်ပူၤန့ၣ် တဲဝဲဒၣ်တၢ်တဲဒၣ်လၢကဘၣ်လီၤဝဲဒၣ်ထီၣ်ပူၤန့ၣ် အနံၣ် 70 မးနီၤ. ကဘၣ်လီၤဝဲဒၣ်အနံၣ် 70 အဃိသတးန့ၣ်န့ၣ် ခဲအံၤန့ၣ် အဝဲအကရၢဒီဖှဲၣ်န့ၣ် အဝဲ မ့ၢ်အီၤလဲၤထုးထီၣ်လံမးနီၤ. မ့ၢ်အီၤလဲၤထုးထီၣ်လံလံ လၢအခီပညီန့ၣ် ကပျဲလီၤဒီးကဟးဆံးဆီဝဲဒၣ် ပှၤလၢအမၤသကိးတၢ်ဒီး ဒ်သိး KNU မ့ၢ်ဂ့ၤ ပှၤလၢအမၤသကိးတၢ်ဒီး ဒ်သိးတၢ်ကရၢကရိလၢ PDF မ့ၢ်ဂ့ၤ NUG မ့ၢ်ဂ့ၤန့ၣ် ကဟးမၤသံဝဲ ခီပညီဝဲသ့ၣ်အီၤန့ၣ် မၤသံတၢ်ဘူးလီၤန့ၣ် ပှၤလၢအဲၣ်ဒိးမၤဝဲန့ၣ် မၤဝဲဘူးခဲလၢာ်လီၤ. အဝဲန့ၣ်တခါ ဒီးဆူမဲာ်ညါတထံၣ်အီၤန့ၣ် အဝဲတၢ်လၢ ယအဲၣ်ဒိးဒုးသ့ၣ်ညါက့ၤမး ယနၢ်ဟူဘၣ် ဒ်သိးအဝဲန့ၣ်န့ၣ် လၢပှၤလဲၤထီၣ်ဝဲဒၣ်ကၠီၤထၣ်စခါမဟါတခါ လၢအဝဲသုးက့ဃုနီၤ ပှၤတနီၤနီၤတဲကၠီၤထၣ်တမ့ၢ်လၢသုးက့ယဲၢ်ဘၣ်နီၤ လၢသုးက့ဃုနီၤ အဝဲန့ၣ်န့ၣ် တဲဝဲဒၣ်လၢပှၤလဲၤထီၣ်ဝဲဒၣ်စခါဝဲန့ၣ်ဒီး ပကတဲယၤလဲၣ် ဒုၣ်ဒါဟီဒီးအဝဲ ခဲအံၤ ဘံယဲၢ်ဟဲက့ၤဆ့ၣ်နီၤက့ၤ ဒီးတနီၤနီၤဟီန့ၣ် ပှၤတနီၤမ့ၢ်ယနၢ်ဟူလၢပှၤသံကွၢ်ယၤမး တဲသးနၢ်ဟူလၢအဝဲသုးက့ဃု သုးက့ခိၣ်ပျဲဝဲဒၣ်ပယီၤကျဲလၢကလဲၤထၢလိာ်အစိၣ် အကန့ၣ်ဒုးတမ့ၢ်အီၤမးနီၤ တၢ်လၢပအဲၣ်ဒိးတဲန့ၣ် အဝဲပသ့ၣ်ညါဒီး မ့ၢ်တအိၣ်သးခဲလၢာ်အီၤဒီးပတသ့ၣ်ညါ လၢယၤတဂၤသူသးတအိၣ်သးန့ၣ် ဒ်သိးဖဲအဒိ ဒ်သိးသုးက့ယဲၢ်မ့ၢ်ဂ့ၤ သုးက့သၢမ့ၢ်ဂ့ၤ သုးက့တဘ့ၣ်တဘ့ၣ်လၢပလဲၤတုၤသ့ၣ်တဖၣ်မး ပထံၣ်တအိၣ်သး တမ့ၢ်လၢအပျဲန့ၢ်ပယီၤအကျဲဘၣ်. နခီဖျိလၢပှၤဟဲလၢဝ့ၢ်အဃိသတးန့ၣ်န့ၣ် နခါကချုးတဆီခံဆီန့ၣ် နအိၣ်လီၤစှၤဂၤလဲၣ်. အဃိသတးန့ၣ်ဒီး နဘၣ်ဂဲၤလၢပျီကါန့ၣ် အဃိသတးဒီးနကခီပကါတၢ်န့ၣ် အတကၢကီးဒီးတၢ်အိၣ်သးဘၣ်န့ၣ် အဃိသတးန့ၣ် နသူလၢကဲပြဲဒီး နခါဖဲန့ၣ် မ့ၢ်သံလွံၢ်ဂၤယဲၢ်ဂၤဒီး နကဲထီၣ်ကံတဆီတဆီအဲၣ်ကါန့ၣ် မ့ၢ်ပှၤသူလၢကဲပြဲအဃိသတးန့ၣ် နခီပကါလီၤန့ၣ် နဂံၢ်တၢထံၣ်တၢ်ချံတၢ်သၣ် ဒီးအဝဲန့ၣ်ကလၢာ်ဂီၤ, နီၢ်ခံထံၣ်တၢ်ဝဲပဒိၣ်ဝဲ လက်ရှိအစိုးရ ရဲ့ တၢ်အိၣ်လၢအိၣ်ပှဲၤဒီး အဃိသတးန့ၣ်န့ၣ် မၤလၢအဝဲန့ၣ် ပွဲကြီးပွဲကောဖးဒိၣ်န့ၣ် ကဲထီၣ်တၢ်ကီတၢ်ခဲမ့ၢ်နီၤ. အဃိသတးန့ၣ် ပအဲၣ်ဒိးတဲဒုးသ့ၣ်ညါက့ၤသု, မ့ၢ်ယတၢ်နာ်ယတၢ်ဆိကမိၣ်တဂၤန့ၣ်လၢ သုးက့ခိၣ်ကပျဲဝဲ ဒီးကမၢဝဲဟဲက့ၤဆ့ၣ်နီၤဒုးတမ့ၢ်ဘၣ်မး, ကဘၣ်မ့ၢ်ဒၣ်လၢခီပညီတၢ်အိၣ်သးဖီခိၣ်ဒီးထီၣ်ဝံၤဒီးနဘၣ်တၢၢ်လီၤမး, တၢၢ်ဝံၤ, တၢၢ်ဝံၤဒီးကဲထီၣ်မၤတံာ်တာ်လီၤမး, ထီၣ်ဝံၤ, တၢၢ်, တၢၢ်ဝံၤ, လဲၤခး, အဃိသတးန့ၣ်ဒီး ကမ့ၢ်တၢ်တံာ်တာ်လၢအဂီၢ်, ဒီး ပကတဲတၢ်ဘၣ်ဒိဘၣ်ထံးနာ်က့ၤစှၤမး, မ့မ့ၢ်နခိးဒီးနခိးပှၤယါန့ၣ်ဒီးကဘီယူၤဘၣ် အဘၣ်နမၤပံာ်ဝဲလဲၣ်, အဝဲန့ၣ်န့ၣ် တၢ်အိၣ်သးလၢပအဲၣ်ဒိးတဲမး, တၢ်အိၣ်သးလၢပအဲၣ်ဒိးတဲန့ၣ်ဒ်န့ၣ်, ဒီးအဝဲန့ၣ်ဟီဒုး ဒ်န့ၣ်မးနီၤ, အဘျီန့ၣ် ဆူညါထံၣ်န့ၣ် အဝဲ ဖဲယတဲလီၤမဟါန့ၣ် အဝဲ brother တဂၤသံကွၢ်ဝဲမးနီၤ, ဘၣ်မနုၤဃိလၢ အဒ်သိးသုးက့ယဲၢ်ပူၤန့ၣ် ပယီၤအိၣ်ဝဲဒၣ်တတီၤတတီၤန့ၣ်ဖးယံၤမးနီၤ, ဘၣ်မနုၤဃိလၢအဝဲန့ၣ်ဟဲဆှၢတၢ်အီၣ်တုၤလဲၣ် ဒီးအဝဲန့ၣ်န့ၣ် ဆှၢဝဲဒၣ်တၢ်အီၣ်န့ၢ်လဲၣ်န့ၣ် အဝဲပကတဲပျးသုမးနီၤ, အဒိန့ၣ် ပဟ့ၣ်အဒိဒ်သိးသုးက့ခံန့ၣ် သုးက့ခံန့ၣ် ဟဲဆှၢဒၣ်ကတုၤလၢခ့ပှၤအဂီၢ်, ဒီးဒ်သိးသုးက့သၢန့ၣ် ဆှၢဒၣ် သုးက့သၢန့ၣ် ဆှၢဒၣ်ကတုၤလၢမီၤဖိကၠီၤထးအဂီၢ်, ဒီးကတုၤလၢအဝဲန့ၣ် မဲၢ်ခါထးအဂီၢ် လၢဃိာ်နံၤခိၣ်အဂီၢ်န့ၣ် အဝဲတၢ်ကီတၢ်ခဲအိၣ်မး, ပဟ့ၣ်အဒိလီၤ, အဒိတမ့ၢ်ဘၣ်မးနီၤ ကိးလီၤ ဒ်သိးသုးက့ခံန့ၣ် ပကတဲဟဲတုၤလၢခ့အိၣ်န့ၣ် အဒိ ခီပညီဟးထီၣ်စးထီၣ်လၢထီၣ်လၢတီအိၣ်န့ၣ်လၢ December 1 သီ, December 1 သီန့ၣ် ဟဲထီၣ်န့ၣ် တၢ်တၢ်ပှၤဟဲလၢဝ့ၢ် နဲနအိၣ်ဟီဒုးနအိၣ်ပှၤကညီလၢ 20 ကယၤလီၤမး, ပှၤဟဲထီၣ်တဘျီပှၤ 400 500 ဒီးလဲၤန့ၣ် ဝံၤတနီၤဝံၤဟးတနီၤဟးခးတနီၤခးအဒိ ပကဘၣ်လဲၤတၢ်တသီလီၤန့ၣ် အဝဲလဲၤက့ၤတလါခံလါ, ကန့ၣ်အီၤဒီးတမ့ၢ်လၢပှၤတမၤဒ်တမ့ၢ်ပှၤမၤ လၢတၢ်သ့တၢ်ဘၣ်ဒီးတၢ်ဂံၢ်တၢ်ဘါမၤကွၢ်ကဒါက့ၤ, ဒီးအဝဲန့ၣ်န့ၣ် အဟးထီၣ်လၢ December ဟဲဆှၢတၢ်အီၣ်တုၤလၢ အဝဲန့ၣ် လါမ့ၤ လါယူၤလၢဖဲန့ၣ်မး ပအဲၣ်ဒိးတဲန့ၣ် ဖးယံၤမးတၢ် နမ့ၢ်လၢနခီၣ်ဒ့နကတံာ်တာ်တသီခံသီလဲၣ်, အဝဲဟးပသ့လးဝ့ၢ်တံာ်တာ်လၢ 3 လါ 4 လါဘျီန့ၣ် အဝဲခီပညီန့ၣ်လၢ ပသုးမုၢ်ဒိၣ်န့ၣ် လီၤဘှံးလီၤတီၤယံၤလီၤမး, တမ့ၢ်ကီးလၢအတမၤမူဒါဒ်တမ့ၢ် အမၤဝဲလၢသးအီၣ်သူထီ, လီၤဘှံးလီၤတီၤမး ပကဘၣ်နၢ်ပၢၢ်ဒ်န့ၣ်မးနီၤ, အဝဲန့ၣ်တခါဒီး ဒ်သိးအဝဲတဲဒၣ်ပယီၤအိၣ်လၢခီပူၤ အိၣ်လၢလၢၢ်တိဒီးဟဲဆှၢတၢ်အီၣ်တုၤလၢ အဝဲန့ၣ် မဲၢ်ခါထးဒ်ပအဲၣ်ဒိးဒုးသ့ၣ်ညါက့ၤမး တမ့ၢ်ကန့ၣ်ဘၣ်မး တမ့ၢ်သုးမုၢ်ဒိၣ်တမၤမူဒါဒ်တမ့ၢ်အမၤ, နအံၤပှၤဟဲလၢဝ့ၢ်ဧါ ပှၤဟဲတဘျီပှၤကညီ 70 80 100 ဝဲဟီဒုးနအိၣ်ဒီး တမ့ၢ်လၢမ့ၢ်သးတီလီၤတဘျီဂီၢ်တၢ် တမ့ၢ်တၢ်ဒုးတဘျီဂီၢ်ဧါ, အဃိသတးန့ၣ်ဘၣ်ကွၢ်လၢယံာ်ရှဲအဂီၢ်နီၣ်ဂံၢ်တၢထံၣ်ဒီး ပကဘၣ်ခးဒံးအသံ ပကဘၣ်စံၣ်ဒံးအပူၤ, ဒီးအဃိသတးပဘၣ်ဒီးပသးကျဲဘူးဘူးဒီးတၢ်ပီးတၢ်လီတၢ်ဖိတၢ်လံၤနာ်က့ဒီး အရ့ဒိၣ်ကတၢၢ်လၢပမၤဒီးကဘၣ်ကဲထီၣ်လိၣ်ထီၣ်မးနီၤ, နမ့ၢ်ခိးခးပသ့အီၤဖဲန့ၣ်တံာ်တာ်လၢ အနွံနၢ်သ့, နာ်က့န့ၣ် ပကတဲလၢတၢ်လၢာ်ဘူၣ်လၢာ်စ့ဒီးတၢ်ဘၣ်ဘျုးဘၣ်ဖှိၣ်န့ၣ် တကဲလၢာ်အသးဘၣ်. အဒိနမၤဖဲ 4 မံးနံး 5 မံးနံးဒီး မ့ၢ်ကဲထီၣ်ဒီး ကဲတၢ်ဘျုးတၢ်ဖှိၣ်ဒိၣ်န့ၣ်မး. အဃိသတးန့ၣ် မ့ၢ်ဒၣ်ပတၢ်ဒုးသ့ၣ်ညါသု, အဃိသတးဒီး တၢ်တခါတခါတခါဘၣ်ဒီး ပကပဲာ်ထံနီၤဖးသကိး, ဃုသ့ၣ်ညါသကိးအီၤမးနီၤ. ပချံၣ်တတီကိးဘ့ၣ် ပျၢ်တတီကိးဘိဘၣ်. ပတဲနၤတၢ်န့ၣ် ပသ့တလၢာ်ပဘၣ်သကိးဘၣ်. တၢ်လၢပသ့ၣ်ညါဒီးပတဲဒ်အံၤ, အဃိသတးန့ၣ် ကမၣ်ကအိၣ်ဘၣ်ဖုး, ဒီးအဘၣ်ကအိၣ်ဘၣ်ဖုး, ဒ်လဲၣ်လီၤန့ၣ် မ့ၢ်တဘၣ်ဒီးသံကွၢ်အီၤမးနီၤ. တၢ်ကဲန့ၣ် မၤသးဒ်န့ၣ် ဘၣ်မနုၤဃိလဲၣ်. သုတမ့ၢ်လၢတၢ်ဆိၣ်တၢ်ထုတၢ်ပာ်ဒ့ပာ်ကမၣ်မးနီၤ. ပကဲပှၤကညီဒီး ပကစၢ်ဒၣ်ဝဲမ့ၢ်ပာ်ဒ့ပာ်ကမၣ်လိာ်ပသးဘျီဒီး ပဒုၣ်ဒါဒီးလိၣ်တဲလၢၤဝဲလဲၣ်နီၤ. အဃိသတးန့ၣ်န့ၣ်ဒီး ပဝဲကိးဂၤဒဲး မ်ပအိၣ်ဒီးတၢ်အဲၣ်တၢ်ကွံတက့ၢ်. တၢ်ဘျုး.